တၢ်ဒိၣ်ကတၢၢ် ပစံးဘျုးကစၢ်ယွၤ, ဒိၣ်န့ၢ်အါန့ၢ်နံၣ် ပစံးဘျုးဘၣ် ပပၢ်သရၣ်ဒိၣ်, ဒီးတၢ်အိၣ်ဖှိၣ်ခိၣ်နၢ်, မိၢ်ပၢ်သရၣ်သမါ, ဒီပုၢ်ဒီဝဲၢ် ဒိၣ်ဆံးပြံသွါ ကိးဒံနီၢ်ဂၤဒဲး, စံးဘျုးသုဖးဒိၣ်ဖးဒိၣ်လီၤ. တၢ်ခွဲးတၢ်ယာ်ဒ်အံၤ, ပှၤအါဂၤန့ၣ် ဆၢဒိးန့ၢ်ဘၣ်, ဒီးတဒိးန့ၢ်ဘၣ်ဘၣ်. ယဒိးန့ၢ်ဘၣ်မ့ၢ်တၢ်သူၣ်ခုသးခုဖးဒိၣ်ဖးဒိၣ်လၢယဂီၢ်, န့ၢ်ဘၣ်တၢ်ခွဲးတၢ်ယာ်ဒ်အံၤ, အဃိယစံးဘျုးသုကိးဒံနီၢ်ဂၤဒဲးလီၤ. ဒီးလၢဂီၤဒီကတီၢ်နၣ်ရံၣ်ဝဲအံၤ, တၢ်လံာ်စီဆှံ ပဒီပုၢ်ဝဲၢ် ဟးထီၣ်ဝံၤလံ, ဒီးယပာ်လီၤ ယတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခိၣ်သလုး, ခိၣ်သလုး, ဘၣ်ဆၣ်န့ၣ်ခိၣ်သလုးန့ၣ်ကအိၣ်ဝဲအကလုာ်ကလုာ်လီၤ. ဒီးခိၣ်သလုးန့ၣ် ပမ့ၢ်တဲတၢ်သူအီၤလၢ အဝဲ တၢ်မၤနၢၤဖီတၢၣ်ဒီး အိၣ်စ့ၢ်ကီး ပလဲၤလၢတၢ်ဒုးသုးပတီၢ်, ပဟဲက့ၤတၢ်ဒုးလုၢ်ထီၣ်ပှၤလၢဖီကွီၤအိၣ်ဝဲဒၣ်စ့ၢ်ကီးလီၤ. ဒီးလၢ ပမၤနၢၤတၢ်လၢတၢ်သိၣ်လိ ဖျိထီၣ်ကၠိပတီၢ်အိၣ်စ့ၢ်ကီးဝဲဒၣ်လီၤ. အိၣ်ဝဲကလုာ်ကလုာ်လီၤ. ပမ့ၢ်တဲဒ်အိၣ်ကလုာ်ကလုာ်လီၤ. ဒီးဘၣ်ဆၣ်သနာ်က့ ယပာ်လီၤတၢ်နီၤဖးတၢတထံၣ်န့ၣ် မ့ၢ်ဝဲဒၣ် တၢ်မၤနၢၤအခိၣ်သလုးလီၤ. တၢ်မၤနၢၤအခိၣ်သလုးလီၤ. တၢ်နီၤဖးတၢ, ပမ့ၢ်ကွၢ်ဖဲ 2 တံၤမသ့း အဆၢဒိၣ် 4 အဆၢဖိ 7 န့ၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢဃာ်တၢ်နာ်န့ၣ်လံ. လံာ်စီဆှံသဒ့ဖိအံၤ မ့ၢ်ဝဲဒၣ်တၢ်မၤနၢၤခိၣ်သလုးလီၤ. မုၢ်မဆါတနံၤအံၤ ပထံၣ်ဘၣ်လီၤ တၢ်မၤနၢၤခိၣ်သလုး ဝဲအံၤန့ၣ်ကမ့ၢ်ဒၣ်လၢ နီၢ်ခိ, ပလဲၤတၢ်လီၢ်တခါ ပမၤနၢၤအီၤ, ဒီး ပဟဲက့ၤ ပှၤဒိးလံၣ်ထီၣ်ပှၤဖီကွီၤ, ပှၤတူၢ်လိာ်နိစဲးပှၤ, ပှၤတူၢ်လိာ်ခီၣ်ဆၢပှၤ, အအံၤန့ၣ်မ့ၢ်ဒၣ် တၢ်မၤနၢၤအခိၣ်သလုးလီၤ. ဒီး ပမ့ၢ်အိၣ်ဘၣ်ကၠိပမိၢ်ပၢ်တၢ်တိာ်တၢ်မုၢ်လၢ်, ဒီးပဖျိထီၣ်ဘၣ် degree ဖိတၢ်ဖိ, ပန့ၢ်ဘၣ်တၢ်လၤကပီၤ, အဝဲန့ၣ်န့ၣ်မ့ၢ်စ့ၢ်ကီးနီၢ်ခိလၢပအိၣ်မူ မုၢ်မဆါတနံၤအံၤဒီး ပကအိၣ်မူလၢပကသူအီၤလၢဟီၣ်ခိၣ်တၢ်အိၣ်မူအံၤလီၤ. ဒီးပမ့ၢ်ကွၢ်က့ၤ တၢ်ကွဲးအဖိလၢနံၤဃမှံ တၢ်ကွဲးလံာ်ဖိတဘ့ၣ်န့ၣ် ယဖးဘၣ်ဝဲ, ဖဲလၢကီၢ်ဖြၣ်စ့ၣ်ဒီးကီၢ်အဲကလံးအဘၢၣ်စၢၤန့ၣ်န့ၣ် အဝဲကိးဖိန့ၣ်အိၣ်ဝဲတဖျၢၣ်လီၤ. ကိးဖိဝဲန့ၣ်အိၣ်ဝဲဒၣ် အမံၤလၢ် 21 မံၤလၢ်, ဒီးအထီ, မ့မ့ၢ်လၢအဒီးဃီန့ၣ် ဃုမံၤလၢ်, ဒီးအဝဲန့ၣ်န့ၣ် ကိးဖိဝဲန့ၣ်ဒီး ထံကီၢ်ခံဘ့ၣ်န့ၣ် ပာ်ပနီၣ်လၢကဒုးအိၣ်ထီၣ်တၢ်ပြၢလီၤ. ကိးဝဲန့ၣ် ပှၤပိာ်မုၣ်ဖျိန့ၣ် ကဟ့ၣ်ဝဲခိၣ်ဖး, ကဒုးတၢ်မၤနၢၤ, ဒီးဘၣ်ဆၣ်န့ၣ် ရၤလီၤဝဲဒၣ်လၢအထံကီၢ်ခံဘ့ၣ်အပူၤန့ၣ် ထံဖိကီၢ်ဖိနၢ်ဟူဒီး မၤလိအသးလၢတၢ်ပိာ်ထံပိာ်နိသ့ၣ်တဖၣ်လီၤ. ပိာ်ထံပိာ်နိန့ၣ်သ့, တုၤလၢဖဲန့ၣ်ဒီး ပှၤလၢကဘၣ်ကွၢ်အမိၢ် တနံၤဒီးတနံၤအဂီၢ် ကဘၣ်လုၢ်အီၣ်ဝဲ လၢတၢ်ကီတၢ်ခဲအပူၤန့ၣ် အဝဲနၢ်ဟူဝဲဒီး ဟဲက့ၤဆူအမိၢ်လီၤ. အမိၢ်တဲအီၤ, တၢ်ဝဲန့ၣ်ဒီး နမ့ၢ်အဲၣ်ဒိးမၤ နမ့ၢ်အဲၣ်ဒိးပြၢတၢ်ဝဲန့ၣ် တၢ်မၤလၢနမၤန့ၣ် မၤတုၤအီၤအကတၢၢ်တက့ၢ်. တဘၣ်မၤတကူၣ်လၢ်ဖးဖီ တဘၣ်မၤတကူၣ်ဒ့ကျီဒ့ဘၣ်န့ၣ် ဖဲန့ၣ်လီၤ. အဝဲန့ၣ်ကနၣ်အမိၢ်ကလုၢ်လီၤ. ဒီးတုၤလၢတၢ်ပြၢဘၣ်ဒီးပှၤလဲၤလီၤ, ပှၤကတၢ်စံၣ်လီၤဒီးပှၤကလဲၤလီၤ. ဖဲန့ၣ်ဒီး judge သ့ၣ်တဖၣ်န့ၣ် ကအူထီၣ်ရ့ၣ်ရ့ၣ်, ဖဲန့ၣ်န့ၣ် ပှၤပိာ်လီၤ, နပိာ်ယၤပှၤဂၤန့ၣ် စံးလိအသးန့ၣ် အဝဲန့ၣ်တစံးလိနီတဘျီဘၣ်. တုၤလၢပိာ်န့ၣ် တုၤလၢ တၢ်ဖးဖီ ကွၢ်ဝဲဒီးလီၢ်ခံဒီး ဂံၢ်ဘါတအိၣ် ကဟဲက့ၤပိာ်က့ၤ မဲာ်ညါဒီးကလဲၤဒီးတန့ၢ်လၢၤဘၣ်. ပှၤဂၤန့ၣ်ကဟဲက့ၤကဒါလီၤ ကလဲၤလီၤ. ဘၣ်ဆၣ်နာ်ဝဲန့ၣ် သ့ၣ်နီၣ်ထီၣ်အမိၢ်တၢ်ကတိၤ, ဖိခွါတၢ်မၤလၢနမၤန့ၣ် မၤတုၤလၢအကတၢၢ်တက့ၢ်. ဒီးအဝဲဂုာ်ကျဲးစၢးလီၤ. ဂုာ်ကျဲးစၢးပိာ်ပိာ်ဒီးဖျိဝဲဒၣ်လီၤ. မ့မ့ၢ်လၢပှၤဂၤသ့ၣ်တဖၣ်န့ၣ် လဲၤတစဲးဖိဒီးဟဲက့ၤကဒါလီၤ မၤလိသးထဲလဲၣ်ထဲလဲၣ်ဘၣ်ဆၣ်သနာ်က့ အဝဲဒိကနၣ်အမိၢ်ကလုၢ်, ဒီးပိာ်ဝဲဖျိဒီးန့ၢ်ဘၣ်အခိၣ်ဖး, န့ၢ်ဘၣ်တၢ်လၤကပီၤ ဒ်အကဲကိၣ်ဒီးထံကီၢ်တၢ်ပာ်ပနီၣ်အသိးန့ၣ် မၤန့ၢ်ဝဲဒၣ်န့ၣ်လီၤ. ဒီးယမ့ၢ်ကွၢ်က့ၤယနီၢ်ကစၢ် တဘျီအခါယဖိသၣ်န့ၣ် ဒိၣ်ထီၣ်အိၣ်လၢဆၣ်ပၢၤမ့ၢ်တဲ, ဆၣ်ပၢၤန့ၣ် လၢခ့ပဟီၣ်ကဝီၤ, ပအိၣ်ဘူးဘၣ်ဃုာ်ဒီးပတံၤဆဲးမုၢ်ဂ့ၤဖု သဝီတပူၤဃီလီၤ. ပ တဖံးလိမၤဒိးဘၣ်တၢ်ဘၣ် မ့ၢ်ပှၤခိၣ်ကစၢၢ်ကျါ, ဒီးယကတဲက့ၤတၢ်အုၣ်သးတစဲးဖိ, ဒီးဖဲန့ၣ်န့ၣ် တုၤလၢ 2007 နံၣ် ဖဲန့ၣ်န့ၣ် သးနံၣ်န့ၣ်အိၣ်နံၣ် 20 လံ, ဒီးတၢ်ကီတၢ်ခဲအိၣ်လၢဟီၣ်ကဝီၤဖဲန့ၣ်ဒီး ပသုးလီၢ်သုးကျဲဆူကီၢ်ကၠီၣ်တဲၣ်လီၤ. လၢကီၢ်ကၠီၣ်တဲၣ်န့ၣ် ပသးနံၣ်န့ၣ် သးနံၣ်အိၣ်လံ အနံၣ် 20 လံ, နလဲၤန့ၣ်နမၤတၢ်တသ့နီတမံၤဘၣ်. ပှၤလဲၤတၢ်လီၢ်ဝဲန့ၣ် ကဘၣ်မ့ၢ်ပှၤလၢအန့ၢ်ဘၣ်တၢ်ခွဲးတၢ်ယာ်လၢတၢ်ဖံးလိမၤဒိးလီၤ. နကလဲၤနုာ်လီၤတၢ်ဖံးလိမၤဒိး နကလဲၤဖဲလဲၣ်တခါန့ၣ်မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ ပှၤလၢဟ့ၣ်ဂံၢ်ဘါ ပှၤခိၣ်ပှၤနၢ်ဟ့ၣ်ဂံၢ်ဘါ, မိၢ်ပၢ်ဟ့ၣ်ဂံၢ်ဘါ, ဖိခွါလဲၤမၤလိတၢ်, လဲၤထီၣ်တီၤကၠိ, ဒီးနထီၣ်တီၤကၠိနမၤလိတၢ်တဘၣ်ဘၣ်. 20 နံၣ်နလဲၤအိၣ်တတီၤန့ၣ် တၢ်လီၢ်ဝဲအံၤပှၤဖျိထီၣ်, ကီၢ်ပယီၤန့ၣ်ကဖျိထီၣ် college ဝဲလံ. အဃိန့ၣ် လဲၤန့ၣ် တုၤလၢယသးဆူၣ် ဃ့တၢ်လၢကစၢ်ယွၤ မၤစၢၤယၤ, တၢ်နမၤတၢ်တသ့နီတမံၤ နဘၣ်လဲၤ နဘၣ်အိၣ်ကၠိလီၤ. တၢ်ခွဲးတၢ်ယာ် ပှၤတူၢ်လိာ်, ဒီးဖဲန့ၣ်န့ၣ် ယလဲၤ ပမ့ၢ်တဲတၢ်ကတိၤလဲၣ်န့ၣ် ယဒ့မုၣ်န့ၣ် သိၣ်လိအ college ကၠိလံ. အဃိန့ၣ်ဒီး တနံၤဝဲန့ၣ် အဝဲလဲၤဆဲးလီၤယမံၤ အဃိန့ၣ်ဒီး လဲၤတုၤလၢအကတီၢ်ဘၣ်ဒီး လဲၤဟံးလံာ်, လဲၤဟံးလံာ်န့ၣ် ပှၤဆိကမိၣ်လၢ လဲၤဟံးန့ၢ် ဖိအလံာ်အိၣ်တနီၤ, ဘၣ်ဆၣ်သနာ်က့န့ၣ် လၢ သရၣ်သရၣ်မုၣ်သ့ၣ်တဖၣ် ဒီးကမံးတံာ်ခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဝဲအဃိဒီး မၤလိဘၣ်တၢ် တုၤလၢလဲၤမၤလိတၢ်န့ၣ် နဆိကမိၣ်ထံ အဝဲ ကၠိဖိသ့ၣ်တဖၣ်န့ၣ် ပှၤ 8 နံၣ် 9 နံၣ်အရ့ၣ်လီၤ. နအိၣ်နံၣ် 20 နံၣ် နဒိၣ်တုာ်ခိၣ်ပှဲၤလၢနီၢ်ခိလံ, ဒီးပှၤဆိကမိၣ်လၢသရၣ်လီၤ. ဒီး မ့ၢ်တၢ်ကီတၢ်ခဲလီၤ. နမၤလံာ်မ့ၢ်ဘၣ်ဃုာ်န့ၣ် နသးကခု, ဘၣ်ဆၣ်သနာ်က့န့ၣ် နမၤလံာ်မ့ၢ်တဘၣ်တဘျီဘျီန့ၣ် နသးဟးဂီၤလီၤ. အဃိန့ၣ် ဘၣ်ဆၣ်လၢတၢ်ဂုာ်ကျဲးစၢးဝဲတနံၤဒီးတနံၤ တနံၤဒီးတနံၤန့ၣ် တုၤဒၣ်လဲာ်ယမၤလိဘၣ်တၢ်န့ၣ် တနံၤန့ၣ်ခံတီၤခံတီၤခံတီၤ, သရၣ်သ့ၣ်တဖၣ်န့ၣ်နၢ်ပၢၢ်ယၤ, ဘၣ်ဆၣ်န့ၣ်တုၤလၢဃိးတီၤခွံတီၤန့ၣ် တန့ၢ်လၢၤဘၣ်. အဃိန့ၣ်ဒီး ဖျိထီၣ်ဘၣ်, ကစၢ်ယွၤဘျုး, ဒီးဖဲန့ၣ်ဒီး မ့မ့ၢ်တဲန့ၣ် ယအဲၣ်ဒိးမၤလိတၢ်ဆူမဲာ်ညါလီၤ. လၢသူၣ်လၢသး မ့ၢ်ဂ့ၤလၢနီၢ်ခိမ့ၢ်ဂ့ၤ ဘၣ်ဆၣ်န့ၣ် ဃုကျဲတဘၣ်ဘၣ်. ဘၣ်ဆၣ်န့ၣ် မိၢ်ပၢ်တၢ်ဟ့ၣ်ဂံၢ်ဘါ ဒီး ပကထီၣ်လၢကၠိဒိၣ်ကၠိထီ လၢ 5 နံၣ်ပတီၢ်ဒ်န့ၣ်တန့ၢ်ဘၣ်. ပကထီၣ်လၢ special ထီၣ် 2 နံၣ်ခွဲးလီၤဆီ ဒီးတၢ်ပာ်ပနီၣ်လၢခွဲးလီၤဆီန့ၣ် ကဘၣ်မ့ၢ်ပှၤသးနံၣ် 40 လီၤ ဒီးသးနံၣ်တပှဲၤဧါ. ဘၣ်ဆၣ်န့ၣ် ပကွၢ်က့ၤလၢတၢ်လီၤစၢၤသ့ၣ်တဖၣ်ဒီး တမ့ၢ်လၢ ဖဲကြၢးသ့ဝဲအဃိန့ၣ်ဒီး ပှၤကဝီၤသ့ၣ်တဖၣ်န့ၣ် ကွဲးန့ၢ်လံာ်ကီၢ်ပူၤ, ဒီးပမၤလိဘၣ်လၢ 2 နံၣ်တၢ်ဆၢကတီၢ်ဖဲန့ၣ်ဒီး သးခုစံးဘျုးဘၣ်ကစၢ်ယွၤ, ဒီးတကးဒံးဘၣ် ဟဲတုၤလၢတၢ်လီၢ်ဖဲအံၤဒီး ပကွၢ်က့ၤ ကစၢ်ယွၤအဘျုးလီၤ. တၢ်လၢတၢ်လီၢ်ဝဲအံၤန့ၣ် ကစၢ်ယွၤမ့ၢ်တမၤတၢ်န့ၣ် ယဟဲတတုၤဘၣ်န့ၣ် ယစံးသ့လီၤ တနၢ်ဟူနာ်က့ ယဟဲတတုၤဘၣ်. ဘၣ်ဆၣ်ကွၢ်လၢတၢ်လီၢ်ယဟဲတုၤ ယဟဲတုၤဘၣ်န့ၣ် တၢ်သရိာ်တဖျၢၣ်ဒီးတဖျၢၣ် မိၢ်တၢ်အိၣ်ဖှိၣ်တဖှိၣ်ဒီးဖှိၣ်ယဟးဘၣ်. ဘၣ်ဆၣ်သနာ်က့ လၢယဂီၢ်တၢ်လီၤဆီလၢယပၢ် ဖးဒိၣ်သရၣ်ဒိၣ် နီၢ်ကစၢ်န့ၣ် ယဟဲဘါဘၣ်တၢ်ဖဲတဘျီ လၢပၢ်ဒီး အဝဲန့ၣ်န့ၣ် က့ၤမံမုၢ်နၤခီန့ၣ် ယသ့ၣ်ညါလၢမူခိၣ်ကလူးန့ၣ် ဆှၢထီၣ်ဆှၢလီၤဝဲ ယနာ်သပှၢ်ကတၢၢ်လီၤ. မိၢ်တၢ်အိၣ်ဖှိၣ်အဂၤန့ၣ်ဒီး ယလဲၤတဘျုးဖှိၣ်ညါ ယဲၢ်ဖှိၣ်ဃုဖှိၣ်ညါဖဲ တၢ်ရ့လိာ်မုာ်လိာ် လီၤဆီပပၢ်သရၣ်ဒိၣ်လီၤ. ယအုၣ်သးဒူဒူ အဃိန့ၣ် ယစံးဘျုး သုဖးဒိၣ်ဖးဒိၣ်လၢတၢ်မၤသကိးခရံာ်ဘီမုၢ်တၢ်သးခုကစီၣ်အဂီၢ်, ဒီးပပၢ်န့ၣ် အဝဲဟ့ၣ်စ့ၢ်ကီးယၤလၢပမၤလိတၢ်သးပှၢ်လၢဟး Bible study အပတီၢ်ဒီးဟ့ၣ်စ့ၢ်ကီးယၤ, ဒီးယကတအၢၣ်လီၤအီၤဒီး မ့ၢ်တၢ်ကီတၢ်ခဲတဂၤ ယကးယကိာ်ကးန့ၣ် ပၢ်ကစၢ်ယွၤကိာ် ဒီးဘၣ်အၢၣ်လီၤဖဲတၢ်သ့အိၣ်ဒီးပှၤဒီး ယကမၤကြၢးဝဲဘၣ်ဝဲအဃိ, အဝဲတဲမၤမၤကီ, ဖိခွါဧၢ, နမၤလိဘၣ်ဒီး ယမ့ၢ်တဲယတမၤလိဘၣ်ဒီး ယကးယကိာ်ဒီး ယတဲလၢမၤလိဘၣ်, မ့ၢ်မၤလိဘၣ်ဒီး ဖဲမုၢ်ဆ့ၣ်ဟဲနီၤ, ဒီးယအၢၣ်လီၤလီၤ ဒီးယဟဲလီၤ, လၢကစၢ်ယွၤအဘျုး ဒီးခံထံၣ်တထံၣ်နီၤ, တၢ်နီၤဖးခံထံၣ်တထံၣ်န့ၣ် စီၤပၤခိၣ်သလုးနီၤ, စီၤပၤခိၣ်သလုး, ပမ့ၢ်ကွၢ်ဖဲစံးထီၣ်ပတြၢၤ ယုၢ် 21 အဆၢဖိ 1 တုၤလၢ 3, ယွၤဧၢ, စီၤပၤ ကသးခုလၢနဂံၢ်နဘါအပူၤ, ဒီးလၢနတၢ်အုၣ်က့ၤခီၣ်က့ၤအပူၤန့ၣ် ကသူၣ်ဖှံသးညီဆံးဒိၣ်လဲၣ်. ပမ့ၢ်ကွၢ်လၢစီၤပၤ ထံကီၢ်လၢအအိၣ်ဒီးစီၤပၤ ပကီၢ်ပယီၤ ကီၢ်ဃံလၤတဘ့ၣ် လၢအခီၣ်ထံးခီၣ်ဘိ စီၤလိာ်စီၤပၤအိၣ်ဝဲဒၣ်လီၤ. ဘၣ်ဆၣ်န့ၣ်စီၤပၤသ့ၣ်တဖၣ်န့ၣ်ဒီး တၢ်ဟ့ၣ်စိဟ့ၣ်ကမီၤအီၤ မ့ၢ်ပှၤလၢအိၣ်ဒီးစိဒိၣ်ကမီၤထီ, ဒီးတၢ်ဒုးကုၢ်ထီၣ်ခိၣ်ကုၢ် ခိၣ်သလုး, ဒီးမ့ၢ်စ့ၢ်ကီး တၢ်တစိၢ်တလီၢ်လီၤ. အဝဲလီၤနုာ်လီၤဘဲသ့လီၤ. ပမ့ၢ်ကွၢ်လၢကီၢ်ကၠီၣ်တဲၣ်အပူၤနာ်က့ စီၤလိၤစီၤပၤန့ၣ် ဟါမၢ်ဝဲ သီသီဒံးလီၤ. အဃိန့ၣ်ဒီး ခိၣ်သလုး ဆၢကတီၢ်ခဲအံၤန့ၣ် မ့ၢ်ဖျိထီၣ်ဘၣ်လၢကၠိလၢ master, doctor degree သ့ၣ်တဖၣ်န့ၣ်ဒီး ခိၣ်သလုးခိၣ်ကုၢ်န့ၣ် ဖျါကဟုကညီၢ်အိၣ်ဒီးစိဒိၣ်ကမီၤထီ ဒီးမ့ၢ်စဲဃဲၤ သိဒိၣ်ကမီၤထီ, ဘၣ်ဆၣ်သနာ်က့န့ၣ် ပကတုၤလၢ မုၢ်နံၤခံကတၢၢ် တၢ်မူအခိၣ်သလုး, တၢ်အုၣ်က့ၤခီၣ်က့ၤအခိၣ်သလုး, တၢ်မူအထူအယိာ်ခိၣ်သလုးန့ၣ် တသ့ဘၣ်. အဃိန့ၣ်ဒီး ပကဘၣ်မ့ၢ်ပှၤလၢ အိၣ်ဒီးလၢသူၣ်လၢသး လၢလၢပှဲၤပှဲၤ တစဲးတစဲးန့ၣ် ယံာ်ဒီးယံာ်ထီၣ်န့ၣ် လၢပှဲၤအါထီၣ်ဝဲဒၣ်, ဒီးပကဖးအကလုၢ်ကထါန့ၣ်ဒီး ပန့ၢ်ဘၣ် တၢ်မူအခိၣ်သလုးသ့လီၤ. ဒီးပမ့ၢ်ကွၢ်က့ၤလၢဖဲ ဝံယံးရမံယၤ ဆၢဒိၣ် 13 ဆၢဖိ 18 န့ၣ် ယွၤစံးဘၣ်စီၤပၤဒီးနီၢ်ပၤမုၣ်, အဂ့ၢ်ဒ်အံၤ, သုလၤကပီၤအခိၣ်သလုးန့ၣ် ကလီၤတဲာ်လၢသုခိၣ်လီၤ. ခိၣ်သလုးအံၤ လီၤတဲာ်ကွံာ်သ့လၢတၢ်တဒိကနၣ်လီၤ. စီၤပၤလိၣ်စီၤပၤတနီၤဘၣ်ဆၣ်သနာ်က့န့ၣ် အခိၣ်သလုးအိၣ်ဒီးအီၤ လၢတၢ်တဒိကနၣ် လၢတၢ်တပာ်သးပူၤ လၢတၢ်ထီၣ်ထီပူၤ ခိၣ်သလုးန့ၣ် လီၤတဲာ်ကွံာ်ဝဲဒၣ်သ့လီၤ. ဒီးခိၣ်သလုးန့ၣ် ပမ့ၢ်ကွၢ်က့ၤလၢ စီၤစီလူး ဒီးစီၤဒၤဝံး, စီၤစီလူးနီၢ်ကီၢ်န့ၣ် အိၣ်လၢတၢ်ပာ်ဒိၣ်ပာ်ထီသး မ့ၢ်စီၤပၤ အဝဲကူၣ်ဝဲဒၣ် စီၤဒၤဝံး, စီၤဒၤဝံးမ့ၢ်မၤအီၤန့ၣ် ကချုးဝဲဒၣ် တဘျုးဘျီ ဘၣ်ဆၣ်သနာ်က့ တအဲၣ်ဒိးမၤဝဲဘၣ်. မုၢ်တနံၤန့ၣ် ယွၤကစံၣ်ညီၣ်ဒၣ်အီၤ, ယွၤကဆီၣ်လီၤဒၣ်အီၤ, နာ်ဝဲသပှၢ်တၢၢ်ဒီး လၢခံဒံး ယွၤဆီၣ်လီၤလီၤ. စီၤဒၤဝံးတၢ်ဆီၣ်လီၤကဖီထီၣ်လီၤ. ပမ့ၢ်ထိၣ်ဂ့ၤခံပှၤခံဂၤအံၤ အတၢ်အိၣ်မူ လီၤဆီလိာ်အသးလီၤ. ပစံးသ့ဝဲဒၣ်လီၤ. ဒီးသၢထံၣ်တထံၣ် ယပာ်လီၤလၢတၢ်မူအခိၣ်သလုးလီၤ. ကတိၤဒိအဆၢဒိၣ် 1 အဆၢဖိ 10, ယဖိခွါဧၢ, ဖဲပှၤတၢ်ဒဲးဘးအဖိ, ကလံၣ်နၤမ့ၢ်ဂ့ၤ, ကလ့ပစီနၤမ့ၢ်ဂ့ၤ, ကဟ့ၣ်လီၤနသး, ကဟ့ၣ်, ဒီးကဟ့ၣ်လီၤနသးတဂ့ၤ, ဒီးဟ့ၣ်လီၤနသးတဂ့ၤမ့ၢ် ခီပညီ တၢ်မူအခိၣ်သလုး ပကစၢ်ယ့ၣ်ၡူးခရံာ် လၢပစူၢ်က့ၤနာ်က့ၤအီၤတဂၤ, မ့ၢ်တၢ်မူအခိၣ်သလုး, ဒီးမ့ၢ်တၢ်အုၣ်က့ၤခီၣ်က့ၤအခိၣ်သလုး, မ့ၢ်တၢ်မူလီၤထူလီၤယိာ်လီၤ. ပဝဲလၢခရံာ်ဖိသ့ၣ်တဖၣ်န့ၣ် ဆၢကတီၢ်လၢပစူၢ်က့ၤနာ်က့ၤအီၤ သ့ၣ်တဖၣ်န့ၣ်ဒီး ပဒိးစူၢ်ဒိးဘျၢသး, ပမံၤအိၣ်ကွဲးဃာ်သးလၢလံာ်တၢ်မူပူၤလံ, ပှ့ၤပှၤန့ၢ်လံ. ဘၣ်ဆၣ်နာ်အံၤသိး ပကစၢ်ယ့ၣ်ၡူးခရံာ်န့ၣ် ကအိၣ်လၢပပူၤ, ဒီးပကဘၣ်အဲၣ်ဖးအကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ်, ဒီးကမူလၢပပူၤ တဘျီတခီၣ်န့ၣ်ဒီး ကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်ဒီး ယထံၣ်ဘူးဘၣ် လၢယနီၢ်ဆံးအခါ, လံာ်စီဆှံ ယမိၢ်တၢ်အိၣ် ယပၢ်တၢ်အိၣ်, ဘၣ်ဆၣ်န့ၣ်တဲာ်ထီၣ်လၢသပှၢ်ခိၣ်လီၤ. ဒီးအိၣ်တနံၤ ယံာ်ဒီးယံာ်ထီၣ်န့ၣ် ကဝ့ၤကမိၣ်န့ၣ်ထီၣ်ဝဲဒၣ် ဒီးဃၣ်သူဝဲဒၣ်လီၤ. စံးသ့လီၤ. ဒီးပမ့ၢ်တဲဒီးပတဲက့ၤလံပမိၢ်ပပၢ်တၢ်စံၣ်စိၤ ဘၣ်ဆၣ်သနာ်က့လၢအဂ့ၢ်န့ၣ်ကအိၣ်ဝဲဒၣ်လီၤ. အဃိန့ၣ်ဒီး ပဝဲနၤနၤယၤယၤ ပကဖးကလုၢ်ကထါ ဒီးတၢ်မ့ၢ်တၢ်တီသ့ၣ်တဖၣ်ဒီး ပကန့ၢ်က့ၤ တၢ်မူအထူအယိာ် တၢ်အုၣ်က့ၤခီၣ်က့ၤ ခိၣ်သလုး တၢ်မူအခိၣ်သလုး, ဒီးပမ့ၢ်ကွၢ်ဖဲ ယိၤဟၣ်အဆၢဒိၣ် 10, ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်ဒီး ပထံၣ်လီၤ ကစၢ်ယွၤအဖိခွါထဲကစၢ်ယ့ၣ်ၡူးခရံာ်တဂၤလီၤ. ဟဲအုၣ်က့ၤခီၣ်က့ၤပဝဲ, ဟဲပှ့ၤက့ၤပဝဲ, ဒ်သိးပဝဲကိးဒံဒီးဂၤဒဲး ပကတုၤလၢတၢ်မူအထူအယိာ်ဒီးတၢ်အုၣ်က့ၤခီၣ်က့ၤန့ၣ် သပှၢ်ကတၢၢ် ပစံးဝဲဒၣ်သ့လီၤ. နၤနၤယၤန့ၣ် ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် တဘျီတခီၣ် ပတၢ်ဂံၢ်စၢ်ဘါစၢ်အိၣ်, တဘျီတခီၣ်ပမ့ၢ်ပှၤဟီၣ်ခိၣ်ဖိ, ပတၢ်သးလီတၢ်လၢနီၢ်ခိအါ, ဒီးလၢသူၣ်လၢသးန့ၣ် ပတၢ်ရ့လိာ်ဘၣ်ထွဲစှၤ, ပမ့ၢ်တုၤဒၣ်လဲာ်လၢသရိာ်စိမိၤဒံး ပမ့ၢ်တဟဲတုၤယံာ်ဒီးယံာ်ဒီးတလါခံလါမနီၤန့ၣ် ပဟဲမးတဘူၣ်လၢၤဘၣ် အိၣ်ဝဲဒၣ်လီၤ. ယနီၢ်ဆံးအခါန့ၣ်ဒ်န့ၣ်လီၤ. ယံာ်ဒီးယံာ်ဒီးတဘူၣ်ဘၣ်န့ၣ် နဟဲတဘူၣ်နီတဘျီ, နမ့ၢ်တုၤနမ့ၢ်ဟဲမၤမၤလီၤ နတဟဲဘၣ်န့ၣ် နအိၣ်တကဲန့ၣ် နသမၢအလီၢ်တသ့ဘၣ်. အဃိန့ၣ်ဒီး လၢ တဂီၤလီၤ နံၤဒီးကတီၢ်နၣ်ရံၣ်ဝဲအံၤဟီဒုဒီး ပဟ့ၣ်ဂံၢ်ဘါလိာ်သး ကစၢ်ယွၤကလုၢ်ကထါတဆံးတက့ၢ်. ဒီးကစၢ်ယွၤန့ၣ် ယွၤလၢဟ့ၣ်တၢ်ဒီး ပမ့ၢ်တဟ့ၣ်ဆၢက့ၤအီၤန့ၣ် ပမ့ၢ်တဟ့ၣ်ဆၢက့ၤန့ၣ် ယွၤန့ၣ်ကဟံးက့ၤဝဲဒၣ်လီၤ. သပှၢ်ကတၢၢ်အလီၢ်ဝဲဒၣ်လီၤ. ဒီးယွၤလၢဟ့ၣ်တၢ်န့ၣ် ပမ့ၢ်ဟ့ၣ်ဆၢက့ၤအီၤန့ၣ် အဝဲကဟ့ၣ်န့ၢ်ပတၢ်န့ၣ် အါန့ၢ်အလီၢ်အစးတဖၣ်အစးန့ၣ် ပစံးသ့ဝဲဒၣ်လီၤ. ဒီးလၢဂီၤဒီးကတီၢ်နၣ်ရံၣ်ဝဲအံၤ တၢ်ဟ့ၣ်ဂံၢ်ဘါလိာ်သး တဆံးတက့ၢ် တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်သနာ်က့ ကစၢ်ယွၤကမၤလၢအပှဲၤက့ၤအကလုၢ်ကထါ ဒီးမၤလၢပှဲၤက့ၤ ပဝဲကိးဒံနီၢ်ဂၤဒဲးန့ၣ်တက့ၢ်န့ၣ် တၢ်ဘျုး.